နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ NWO channel အတၢ်ကစီၣ်တခါ ကွဲးလီၤဝဲဒၣ်တထီဘၣ်, တဲဝဲဒၣ်အခိၣ်တီလၢ Waterbury รับพัสดุเดือด ยูเครนเผาคลังใหม่รัสเซีย โดรนบิน 1,500 กิโล ถล่มโรงกลั่น ก่อนเก็บเรดาร์ P-18 အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်အခိၣ်တီတခါအံၤအပူၤန့ၣ်ဒီး အကဲဝဲဒၣ်တၢ်ကစီၣ်သၢခါဖိ, တဲဝဲဒၣ်လၢ Waterbury ဘၣ်တၢ်ဒွဲၣ်ကဲၤထီၣ်ကဒီးဝဲဒၣ်တတီၤလံ, ဝံၤဘျီန့ၣ် တဲဝဲဒၣ်လၢ Ukraine အ drone လဲၤယူၤဝဲဒၣ်ယီၤအကံလိ 1500 လဲၤဒွဲၣ်ကဲၤကွံာ်ဝဲဒၣ်သိအလီၢ်, ဝံၤဘျီန့ၣ် အကတၢၢ်တခါန့ၣ် တဲဝဲဒၣ်လၢ Ukraine ခးဟးဂီၤဝဲဒၣ် Russia အ radar P-18 န့ၣ်လီၤ. ကွဲးလီၤဝဲဒၣ်ဖဲ 11 ဃိး 2026 ဖဲအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဖဲမနၤလါထီၣ်အသီ 10 ဆဲးဆၢဝဲဒၣ် 11 သီ မုၢ်ဂီၤခီလၢယိၤအနီၣ်ထိၣ်န့ၣ်ဒီး ဖဲန့ၣ်န့ၣ် Ukraine အဝဲဟူးဂဲၤဝဲဒၣ် သူဝဲဒၣ် drone လၢအယူၤတၢ်ယံၤန့ၣ် လဲၤဝဲနုာ် စုထံၣ်ကဲၤထီၣ်ကဒီးဝဲဒၣ် Waterbury လၢအမ့ၢ်ဝဲဒၣ် logistic လၢအမံၤဒိၣ်ကတၢၢ် လၢ Russia အလီၢ်လၢအသီတတီၤ, တဘျီညါအံၤအိၣ်ဝဲဒၣ်လၢ Voronezh တဲဝဲဒၣ် ซึ่งเพิ่งเปิดใช้งานเต็มรูปแบบ เมื่อช่วงปลายปี 2025 တဲဝဲ Waterbury အတၢ်လီၢ်တတီၤအံၤန့ၣ် တဲဝဲဒၣ်ဝံၤသီသီန့ၣ်လီၤ. ဒီးအိးထီၣ်သူဝဲဒၣ် မျးကယၤပှဲၤပှဲၤန့ၣ် ဖဲ 2025 မဟိတနံၣ်နံၣ်လၢာ်န့ၣ် စးထီၣ် တူၢ်လိာ်ဝဲဒၣ်တၢ်ဖိတၢ်လံၤန့ၢ်ဝဲဒၣ်မျးကယၤပှဲၤပှဲၤ, ဘၣ်ဆၣ်သနာ်က့ လါ August ဒီးပှၤဒွဲၣ်ကဒီးအတၢ်သွးတဲဝဲ, တၢ်လီၢ်တတီၤအံၤန့ၣ် အ area န့ၣ် 36,000 ตารางเมตร 36,000 square meter, ဝံၤဘျီန့ၣ် တဲဝဲဒၣ်လၢကါဟးဂီၤကွံာ်တဘျုးဘ့ၣ်, ဝံၤဘျီန့ၣ် ကွဲးဝဲဒၣ် ขณะที่ทางการรัสเซียรายงานผู้เสียชีวิตหนึ่ง และบาดเจ็บสองราย Russia ပာ်ဖျါထီၣ်ဝဲဒၣ်လၢ Waterbury အတၢ်ကဲၤထီၣ်တဘျီညါအံၤန့ၣ် ပှၤသံဝဲဒၣ်တဂၤ ဒီးပှၤဘၣ်ဒိဝဲဒၣ်ခံဂၤန့ၣ်လီၤ. အဝဲန့ၣ် တိခိၣ်တခါ, ဝံၤဘျီဆူမဲာ်ညါတခါန့ၣ် Ukraine အ drone လဲၤယူၤနုာ်လီၤဝဲဒၣ်တၢ်လီၢ်တတီၤအံၤန့ၣ် အိၣ်ဝဲဒၣ်လၢဝ့ၢ် Orsk လၢ Orenburg အဟီၣ်ကဝီၤပူၤ, ကၠီကၠိလိာ်သးဒီး Ukraine ကီၢ်အကံလိ 1500, အသိအလီၢ်တတီၤအံၤ ပှၤကွဲးဝဲဒၣ်အမံၤယဖးတဘၣ်ဘၣ်နၤ Orsk Neft ခီနီၤ Neft Teosintake ဖးကွၢ်ကျိာ်တခါအံၤ ဖးကီၢ်ကတုာ်, Russia ကျိာ် ပှၤကွဲးထီၣ်ခိလၢကီၤလၤဝါကျိာ် ဖးတဘၣ်ဘၣ်ညါ, ကဲဝဲဒၣ်သိလီၢ်တတီၤသုန့ၣ် အိၣ်ဝဲဒၣ်လၢဝ့ၢ် Omsk လၢ Orenburg အဟီၣ်ကဝီၤ ကၠီကၠိဒီး Ukraine ကီၢ်ကံလိ 1500, တဲဝဲဒၣ်လၢ Ukraine န့ၣ်ဒီး ပာ်ဖျါထီၣ်ဝဲဒၣ်လၢသိလီၢ်တတီၤအံၤန့ၣ် Ukraine အ drone လဲၤယူၤ မၤကဲၤထီၣ်ကွံာ်ဝဲဒၣ်, တဲဝဲဒၣ် ส่วนระดับความเสียหายที่แน่นอน ยังอยู่ระหว่างการประเมิน တဲဝဲဒၣ်သိအလီၢ်တတီၤအံၤန့ၣ်ဒီး အတၢ်ဟးဂူာ်ဟးဂီၤခီန့ၣ်ဒုး အိၣ်ဒံးဒၣ်လၢတၢ်ဃုသ့ၣ်ညါဝဲဒၣ်အဖၢမုၢ်န့ၣ်လီၤ. အတၢ်န့ၣ်ခီပညီကဲၤထီၣ်ဒုးကဲၤထီၣ်လံ, မ့ၢ်တၢ်ဟးဂူာ်ဟးဂီၤဒိၣ်ဆံးအါလဲၣ်ဒုး တဲလီၤတံၢ်တသ့ဒံးဘၣ်. ဝံၤဘျီန့ၣ် အလၢအကတၢၢ်တခါ, မုၢ်ကီၢ်န့ၣ်ခံခါလံ, အကတၢၢ်တခါန့ၣ် တဲဝဲဒၣ်တနံၤဃီအံၤလီၤ. ဘၣ်တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢ တဲဝဲ เผยแพร่คลิปอาวุธบินวนของยูเครน พุ่งเข้าโจมตีเรดาร์ตรวจการทางอากาศ P-18 Terek ของรัสเซีย တဲဝဲဒၣ်လၢ Ukraine အတၢ်စုကဝဲၤတကလုာ် တကိးဒုတကိးဝဲဒၣ်လၢ drone ဘၣ်နၤ, တဲဝဲဒၣ်လၢတၢ်စုကဝဲၤတကလုာ် လဲၤယူၤစုထံၣ်ဝဲဒၣ် Russia အ radar အကိးဝဲအမံၤလၢ P-18 Terek အဝဲဒၣ်တဲဝဲဒၣ် จากภาพที่เห็น จากการตรวจพบและติดตามตำแหน่งเรดาร์ ก่อนอาวุธพุ่งชนเข้าเป้าหมายและเกิดการระเบิดบริเวณระบบ อย่างไรก็ตาม วันเวลาและสถานที่จริงของการโจมตีเรดาร์ครั้งนี้ ยังไม่ได้รับการยืนยันจากข้อมูลเปิด တဲဝဲဒၣ်လၢ video ပူၤန့ၣ်ဒုး ပထံၣ်ဘၣ်လၢ တၢ်စုကဝဲၤတကလုာ် လဲၤဘျၢၣ်ပိာ်ဖးဝဲဒၣ် radar တခါအံၤလိၤလိၤလီၤ. မ့မ့ၢ်လၢမုၢ်နံၤမုၢ်သီတၢ်ဆၢကတီၢ် ဒီးတၢ်လီၢ်တၢ်ကျဲခီန့ၣ် တဘၣ်တၢ်ပာ်ဖျါဝဲဒၣ်ဒံးဘၣ်. အဃိသတးဒီးန့ၣ်ဒီး ကဘၣ်တၢ်ဃုသ့ၣ်ညါကဒီးဝဲဒၣ် ဆူမဲာ်ညါ တပတီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Ukraine အတၢ်ဟူးတၢ်ဂဲၤတပှၢ်ပှၢ်လီၤ. လၢအသုဝဲသ့ၣ်တဖၣ်န့ၣ် ကဘၣ်တြီဆၢကဒါက့ၤ Russia လီၤ. ဘၣ်မနုၤအဃိသတးလဲၣ် လၢ Russia တကပၤန့ၣ် ခါခါအံၤ ပထံၣ်ဘၣ်လၢ အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢ North Korea လၢသုးအနီၣ်ဂံၢ်တကးဒံးဘၣ်လၢတၢ်စုကဝဲၤ ဒီးပထံၣ်ဘၣ်လၢခါခါအံၤ Russia လဲၤခးကဲၤထီၣ်ဝဲဒၣ် အဝဲ Ukraine အဝ့ၢ် ယတတဲဂုာ်သုဘၣ်ဃီ တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်လီၤ. ဒီးတၢ်စုကဝဲၤသ့ၣ်တဖၣ်န့ၣ် Zelenskyy ပာ်ဖျါဝဲဒၣ်လၢတဲဝဲမ့ၢ်ဝဲဒၣ် North Korea တၢ်စုကဝဲၤလီၤ. လၢအဝဲလဲၤမၤစၢၤဝဲဒၣ် Russia အဃိသတးဒီးန့ၣ်ဒီး ခးဝဲဒၣ် Ukraine အဝ့ၢ်န့ၣ် ပှၤလီၤသွဲၣ်လီၤသွီ ပှၤဘၣ်ဒိဘၣ်ထံးတၢ်ကဲၤထီၣ် တၢ်ဟးဂူာ်ဟးဂီၤဒီဒူၣ်ညါ အဃိသတးဒီးန့ၣ်ဒီး မၤတဘၣ်လၢၤဘၣ်လၢ Zelenskyy သနာ်က့ ယနၢ်ပၢၢ်ဒီးယနၢ်ပၢၢ်အီၤဒၣ်ဃီမး အဝဲမ့ၢ်ကီၢ်ခိၣ်တဂၤလၢ ပကတဲတ့ၢ်မးလၢအထံကီၢ်န့ၣ်ဒုး တကတီၤဃာ်အသးလၢကဘၣ်ဒုးတၢ်ဒီး Russia ဖးယံၤဖးထီယံၤဘၣ်ဒီး ယဆိကမိၣ်သးတဆိကမိၣ်ဝဲဒၣ်က့ဘၣ်လၢအကီၢ်န့ၣ် တၢ်ဒုးကကဲထီၣ်မး ဘၣ်ဆၣ်နာ်က့ဒီးလၢတၢ်သတူၢ်ကလာ်ဒီး အဝဲဒၣ် ဘၣ်ဃ့တၢ်မၤစၢၤလီၤ. မ့ၢ်တဃ့တၢ်မၤစၢၤဘၣ်ဒုးတသ့ဘၣ်. အဃိသတးဒီး ဃ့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  တုၤလၢခါအံၤဒီးမၤသးတၢ်တနံၣ်ညါအံၤ နုာ်လီၤလၢ 2026 န့ၣ် ယကွၢ်မၤသးတၢ်ဖံးစၢၤမၤစၢၤသ့ၣ်တဖၣ်ဆံးလီၤဆံးဂၤလီၤဖးဒိၣ်ညါ လီၤဆီဒၣ်တၢ် ကျိချံပှၤသၣ်လၢ ဘၣ်တၢ်ဒီသဒၢမူကပိာ်လိၤ လၢဘၣ်တၢ်ခးဃီၤဝဲဒၣ်လၢ Russia သ့ၣ်တဖၣ်န့ၣ် အတၢ်လီၤဆံးလီၤစှၤ ဖးဒိၣ်ညါ အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲကဘၣ်ဃုကျဲလီၤ. ကဘၣ်ဃုကျဲ ကဘၣ်တ့ထီၣ်က့ၤဝဲဒၣ်ကျိချံ လၢကဒီသဒၢမူကပိာ်လိၤ ကဘၣ်အါထီၣ်လီၤ. မ့တမ့ၢ်ကန့ၣ်ဘၣ်ဒီး ပှၤခးနၤလီၤတဲာ်ဒီးကဲၤထီၣ် လီၤတဲာ်ဒီးပိၢ်ထီၣ် လီၤတဲာ်ဒီးပိၢ်ထီၣ်ဒီး နတၢ်ဘၣ်ဒိဘၣ်ထံးန့ၣ် တၢ်ဟးဂီၤဂီၤအိၣ်လီၤ. ယနာ်လၢ မုၢ်တနံၤဒီး အသုဝဲက မၤဝဲဒၣ်အတၢ်ကကဲထီၣ်န့ၢ်အီၤမး, တၢ်ဒုးပထံၣ်ဘၣ်လၢအတၢ်န့ၣ်ကဲထီၣ်ပာ်ထီၣ်တစှၤမ့ၢ်ဘၣ်. စးထီၣ်မ့ၢ်လၢ Russia လဲၤဂဲၤအီၤန့ၣ် အဝဲကၠီၣ်မဲာ်ကၠီၣ်နါ ဂုာ်ကျဲးစၢးဝဲဒၣ်သပှၢ်ပှၢ်က့ၤလီၤ. အတၢ်ကဲထီၣ်ပာ်ထီၣ်ဒီဒူၣ်ညါ, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.